နၤလၢအဂ့ၤ ဒီပုၢ်ဒီဝဲၢ်တဘျီကဒီးနီၤ, ဖဲမုၢ်ကၢၤန့ၣ် ယဖးဖျါထီၣ်ပှၤမံၤတလၢာ်ဒံးဘၣ် အိၣ်တ့ၢ်က့ၤဝဲဒၣ်သၢဒူၣ်ဒံး လၢအဟ့ၣ်မၤစၢၤတၢ်လၢကညီတၢ်ပၢၢ်ဆၢမုၢ်နံၤအဂီၢ်န့ၣ်လီၤ. အဃိသတးဒီးနီၤ ပှၤတၢတဒူၣ် လၢခံဝီတဝီယကပာ်ဖျါထီၣ်န့ၣ် အမံၤလၢ Esther, Esther, Esther အဝဲဒၣ် အိၣ်လၢကီၢ်အမဲရကၤ လၢ IA အဃိသတးဒီးန့ၣ် အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် လၢစ့ယိၤန့ၣ် 66,646 ဘးဒီး 57 စတၢ်, 57 စတၢ်ခါန့ၣ် ပှၤတဟ့ၣ်ယၤဘၣ်နီၤ, ပကပာ်ဖျါထီၣ်လံာ်မဲာ်ဖျၢၣ်ပှဲၤပှဲၤန့ၣ်လၢ 66,646 ဘးန့ၣ်လီၤ. ဆှၢသကိးဝဲဒၣ်အတံၤသကိးခဲလၢာ်န့ၣ် သၢဂၤနီၤ, တၢတဂၤန့ၣ် နီၢ်မုၢ်လူၤ ဆှၢဃီၤဝဲဒၣ် 20, 20 န့ၣ်လၢ dollar နီၤ, ခံန့ၣ် ဖးလၢာ်စ့, ဖးလၢာ်စ့ ဆှၢဃီၤဝဲဒၣ် 20 စ့ၢ်ကီး, သၢန့ၣ် Esther ဒီးဟံၣ်ဖိဃီဖိန့ၣ် ဆှၢဃီၤဝဲဒၣ်တပီၢ်ဒီး 90 လၢ dollar န့ၣ်လီၤ. ပာ်ဖှိၣ်န့ၣ် န့ၢ်ဝဲဒၣ်စ့ယိၤ 66,646 ဘး, ဒီးအဝဲဒၣ်မၢလီၤဃာ်ယၤလၢ မၢမၤစၢၤလၢကညီတၢ်ပၢၢ်ဆၢမုၢ်နံၤအဂီၢ်န့ၣ် 50,000, အဃိသတးဒီး 50,000 ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ်ဒီး ယသွီနုာ်လၢသရၣ်ဒိၣ်လွဲဖီ အ bank account ပူၤဝံၤလံ ဒီးယတဲကျဲအကစၢ်ဝံၤလံစ့ၢ်ကီးန့ၣ်လီၤ. အိၣ်တ့ၢ်က့ၤဝဲဒၣ် 16,646 ဘးန့ၣ် အဝဲဒၣ်ဟ့ၣ်ယၤလၢတၢ်လဲၤတၢ်က့ၤဒီးတၢ်အီၣ်တၢ်အီအပှ့ၤန့ၣ်လီၤ. အဝဲအံၤမ့ၢ်တိခိၣ်တဒူၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. အမၤစၢၤသကိးကညီတၢ်ပၢၢ်ဆၢမုၢ်နံၤန့ၣ်လီၤ. ခံဒူၣ်တဒူၣ်န့ၣ် ကိးဝဲဒၣ်လၢ Tiger ပၢ်ဒီးအတမူဒီးအသကိးသ့ၣ်တဖၣ် Tiger ပၢ် ဆှၢဃီၤဝဲဒၣ်စ့ခဲလၢာ်န့ၣ် 150,918 ဘးဒီး 24 စတၢ်, 24 စတၢ်ခါန့ၣ် ပှၤတဟ့ၣ်ယၤဘၣ်နီၤ, န့ၢ်ဝဲဒၣ် 150,918 ဘး, အဝဲဒၣ်မၢလီၤဃာ်ယၤဒ်အံၤ ဟ့ၣ်မၤစၢၤလၢတၢ်ပၢၢ်ဆၢမုၢ်နံၤအဂီၢ်န့ၣ် 100,000 အဃိသတးဒီး ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် 100,000 န့ၣ် ယသွီနုာ်ဃီၤလၢသရၣ်ဒိၣ်လွဲဖီအ bank account ပူၤဝံၤလံ, ဒီးအိၣ်တ့ၢ်က့ၤဝဲဒၣ် 50,918 ဘးန့ၣ် အတိခိၣ်န့ၣ် ယတဲလီၤန့ၣ် တၢ်တခါန့ၣ် မ့ၢ်မ့ၢ်ယၤနၤ တဲဝဲဒၣ်မ့ၢ် သးမၤစၢၤယၤခဲလၢာ်န့ၣ် 50,918 ဘး, အဃိသတးဒီး ယဲဒၣ်နမၤသးက့နီၣ်ဂံၢ်အါတစဲးဖိယဲအံၤဒီး ယဘၣ်ကးလီၤတံၢ်တစဲးဖိ, အကစၢ်ဒုးအၢၣ်လီၤဝဲဒၣ်တထံၣ်လီၤလီၤလီၤ, မ့ၢ်တထံၣ်လီၤလီၤဒီးတထံၣ်လီၤလီၤ ယတဲအီၤ ခဲကနကဆီတလဲဘၣ်နသး ယဘၣ်ကရီကးဆိလီၤတံၢ်လီၤဆဲးနၤ, ကန့ၣ်မ့ၢ်နီၤ, အဝဲတဲဝဲဒၣ်တဘၣ်နီတမံၤဘၣ်, ဒီးဆှၢသကိးဝဲဒၣ်စ့ခဲလၢာ်န့ၣ် ပှၤကညီနွံဂၤ, တၢန့ၣ် Tiger ပၢ်မၤစၢၤဝဲဒၣ်သၢပီၢ် လၢအဝဲ လၢအမဲရကၤ dollar အဝဲပှၤတဒူၣ်အံၤန့ၣ် အိၣ်ဝဲဒၣ်လၢ Saint Paul လၢ Minnesota, ခံဂၤတဂၤန့ၣ် နီၢ်မးလါညိၣ် မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် စီၤခုခု မၤစၢၤဝဲဒၣ် 50, လွံၢ်ဂၤတဂၤန့ၣ် စီၤလၢပှဲၤ မၤစၢၤဝဲဒၣ် 20, ယဲၢ်ဂၤတဂၤန့ၣ် စီၤပၣ်မီၤ မၤစၢၤဝဲဒၣ် 20, ဃုဂၤတဂၤန့ၣ် စီၤပံပာ်, စီၤပံပာ် မၤစၢၤဝဲဒၣ် 20, နွံဂၤတဂၤန့ၣ် စီၤဖါသူ မၤစၢၤဝဲဒၣ် 20, ပာ်ဖှိၣ်ခဲလၢာ်န့ၣ် 530 US dollar ဆှၢဃီၤဝဲဒၣ် န့ၢ်ဝဲဒၣ်လၢစ့ယိၤန့ၣ် 150,918 ဘးန့ၣ်လီၤ. ဒီး 100,000 န့ၣ် အဝဲဒၣ်မၢလီၤဃာ်ယၤလၢမၤစၢၤဝဲဒၣ် ကညီတၢ်ပၢၢ်ဆၢမုၢ်နံၤန့ၣ် ယသွီနုာ်ဃီၤလၢ အဝဲသရၣ်ဒိၣ်လွဲဖီအ bank account ပူၤဝံၤလံ, အိၣ်တ့ၢ်က့ၤဝဲဒၣ် 50,918 ဘးန့ၣ် ကဲဝဲဒၣ်ယတၢ်, အဃိသတးဒီး တၢ်ဘျုးတၢ်ဖှိၣ်ဒိၣ်မးလီၤနီၤ လၢသုတၢ်မၤစၢၤသ့ၣ်တဖၣ်, ဒီးအကတၢၢ်တဂၤလၢတနံၤညါအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့ခဲလၢာ်န့ၣ် 43,036 ဘး ဒီး 68 စတၢ်, အ 68 စတၢ်ခါန့ၣ် ပှၤတဟ့ၣ်ယၤဘၣ်နီၤ, န့ၢ်ဒၣ်တၢ်ထဲ 43,036 ဘးန့ၣ်လီၤ. အဝဲဆှၢသကိးဝဲဒၣ်ခဲလၢာ်န့ၣ် ပှၤခံဒူၣ်နီၤ, တၢတဒူၣ်န့ၣ် ဖီကဘိၣ်ဝါပၢ်, ဖီကဘိၣ်ဝါပၢ်, တၢ်တဒူၣ်အံၤန့ၣ် အိၣ်ဝဲဒၣ်လၢ Salt Lake City လၢ Utah, လၢ Utah တခီ, Salt Lake City လၢ Utah, တၢန့ၣ် ဖီကဘိၣ်ဝါပၢ်, ဖီကဘိၣ်ဝါပၢ်, ဒီးဟံၣ်ဖိဃီဖိ မၤစၢၤဝဲဒၣ်လီၤလၢလၢစ့ယိၤန့ၣ် 28,089 ဘး, ဒီးခံဒူၣ်တဒူၣ်န့ၣ် အူစါဒီးအဟံၣ်ဖိဃီဖိ မၤစၢၤဝဲဒၣ်လီၤလၢလၢစ့ယိၤန့ၣ် 14,044 ဘး, ပာ်ဖှိၣ်ခဲလၢာ်ဒီးန့ၢ်ဝဲဒၣ် 43,036 ဘး, ဒီးအဝဲဒၣ်မၢလီၤဃာ်ယၤလၢမၢမၤစၢၤကညီတၢ်ပၢၢ်ဆၢမုၢ်နံၤအဂီၢ်န့ၣ် 40,000, ဒ်သိးဒီးအဝဲဒၣ်မၢလီၤဃာ်ယၤအသိး 40,000 န့ၣ် ယသွီနုာ်ဃီၤလၢ အဝဲသရၣ်ဒိၣ်လွဲဖီအ bank account ပူၤဝံၤလံန့ၣ်လီၤ. ဒီးအိၣ်ပိာ်က့ၤဝဲဒၣ် 3,036 ဘးန့ၣ် တဲဝဲဒၣ် ဟ့ၣ်လီၤယၤ လၢတၢ်လဲၤတၢ်က့ၤ တၢ်အီၣ်တၢ်အီအပှဲၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ် လၢအမၤစၢၤတၢ်သ့ၣ်တဖၣ်, စ့အနီၣ်ဂံၢ်န့ၣ် ဖဲမုၢ်ကၢၤန့ၣ် ပန့ၢ်ဘၣ် 21,150 လံ, ဒီးပာ်ဖှိၣ်ကဒီး ပန့ၢ်ကဒီးဖဲမုၢ်ကီၢ်ပှၤသၢဒူၣ်အံၤန့ၣ်နီၤ န့ၢ်ဝဲဒၣ် 190,000 အဃိသတးဒီးန့ၣ်နီၤ 190,000 ဒီးပပာ်ဖှိၣ်က့ၤဝဲဒၣ် ဒီးခံကလီ 121,050 န့ၣ် ကဲဝဲဒၣ်ပန့ၢ်စ့မၤဘူၣ်လၢတၢ်ပၢၢ်ဆၢမုၢ်နံၤတဘျီညါအံၤ လၢအဟဲခီဖျိလၢယၤန့ၣ် 231,050 န့ၣ်လီၤ. 231,050 န့ၣ်လီၤ. ထီၣ်ဘးခံကလီလံ ဘၣ်စံးဘျုးစံးဖှိၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးန့ၣ်လီၤ. ဒီးပတိာ်ပာ်လီၤသးနီၤ ယတဲသကိးတၢ်ဒီးသရၣ်ဒိၣ်လွဲဖီလၢ မုၢ်ဃုနံၤဖဲအကတုၤအံၤန့ၣ် ပကပတုာ်ကွံာ်တၢ်တူၢ်လိာ်တၢ်မၤစၢၤကညီတၢ်ပၢၢ်ဆၢမုၢ်နံၤန့ၣ်လီၤ. မုၢ်ဃုနံၤဖဲအကတုၤအံၤန့ၣ် ပကပတုာ်ကွံာ်တၢ်မၤတၢ်တူၢ်လိာ်တၢ်မၤစၢၤကညီတၢ်ပၢၢ်ဆၢမုၢ်နံၤန့ၣ်လီၤ. အဃိသတးဒီး ဘိးဘၣ်သ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲး ဒီးစံးဘျုးဘၣ်ကိးဂၤဒဲးလၢမၤစၢၤသကိးတၢ် တနံၤညါန့ၣ် ပာ်ဖျါသကိးပာ်စၢၤထဲအံၤလီၤ. တၢ်ဘျုးလီၤ.